အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ် လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲး လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤ ဒီးဘါထုကဖၣ်လၢသုဂီၢ်န့ၣ်လီၤ. တနံၤညါအံၤ ယအဲၣ်ဒိးဒုးသ့ၣ်ညါနၤတၢ်ဂ့ၢ်လၢအရ့ဒိၣ်တခါ ဘၣ်ထွဲဒီးကစၢ်ယ့ၣ်ၡူးခရံာ်အတၢ်ကတိၤန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤ လၢယအဲၣ်ဒိးဒုးသ့ၣ်ညါနၤတခါအံၤန့ၣ် အလီၢ်အိၣ်လၢနၤဒီးယၤ ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပသုတသးပ့ၤနီၣ်တဂ့ၤန့ၣ်လီၤ. အလီၢ်အိၣ်လၢနၤဒီးယၤ ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပကဘၣ်သ့ၣ်နီၣ်ထီၣ်အီၤလၢပတၢ်အိၣ်မူအပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ကတိၤလၢခံကတၢၢ်နွံထံၣ် ဖဲအအိၣ်လၢသ့ၣ်ဖျၢၣ်ထူၣ်စုညါအလိၤအဆၢကတီၢ်န့ၣ်လီၤ. တၢ, ပၢ်ဧၢ, ပျၢ်အတၢ်ကမၣ်တက့ၢ်. အဂ့ၢ်ဒ်အံၤ, တၢ်လၢအမၤဝဲန့ၣ် တသ့ၣ်ညါဝဲဘၣ်. လံာ်စီဆှံ လူၤကၣ်အဆၢဒိၣ် 23 အဆၢဖိ 34, ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဝဲဘၣ်. ဒီးပှၤဖးဝဲသတးဒီး နီၤဖးအကူအသိးအဆၢလီၤ. လၢတၢ်န့ၣ်အဃိ ဒီပုၢ်ဝဲၢ်, မ်ပပျၢ်ပှၤဂၤအတၢ်ကမၣ် ဒ်ယွၤအိၣ်လၢကစၢ်ယ့ၣ်ၡူးခရံာ်အပူၤ ပျၢ်ပတၢ်ကမၣ်အသိးန့ၣ်တက့ၢ်. ခံ, တနံၤညါအံၤ နကအိၣ်ဒီးယၤလၢပၤရၤဒံစူၤ. လံာ်စီဆှံ လူၤကၣ်အဆၢဒိၣ် 23 အဆၢဖိ 39 တုၤလၢ 43, ဒီးပှၤမၤအၢတၢ်လၢအဘၣ်ပျၢ်ထီဝဲ ဒုးဒွဲၣ်အီၤတဂၤဒီးစံးဝဲဒၣ်, နမ့မ့ၢ်ခရံာ်ဒီး အုၣ်က့ၤခီၣ်က့ၤနသးဒီးပှၤတက့ၢ်. မ့မ့ၢ်အဝဲတဂၤကတိၤဆၢတၢ်, ဒီးဒူအလိၤ, ဒီးစံးဝဲဒၣ်, နဘၣ်တၢ်စံၣ်ညီၣ်တမံၤဃီန့ၣ်ဒီး နတပျံၤဘၣ်ယွၤဘၣ်ဧါ. ဒီးပဝဲဒၣ်အံၤ ပဘၣ်တၢ်စံၣ်ညီၣ်တီတီလီၤ. အဂ့ၢ်ဒ်အံၤ, ပဘၣ်တၢ်ဖဲပဂ့ၤဘၣ်လၢပမၤတၢ်အဃိလီၤ. မ့မ့ၢ်အဝဲတဂၤအံၤ တမၤကမၣ်ဘၣ်တၢ်နီတမံၤဘၣ်. ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရၤဒံစူၤအပူၤလီၤ. တၢ်ဘျၣ်လၢသ့ၣ်ဖျၢၣ်ထူၣ်စုညါအလိၤတဂၤ အၢၣ်လီၤအတၢ်ကမၣ်, ဒီးပီၣ်ယၢ်လီၤက့ၤအသးအဃိ, ကစၢ်ယ့ၣ်ၡူးခရံာ်ကွဲမုာ်အီၤဆူပၤရၤဒံစူၤအပူၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ပီၣ်ယၢ်လီၤက့ၤပသးတက့ၢ်. ဒီးလၢသးဒီဖျၢၣ် ဆီၣ်လီၤပသး, ဒီးသ့ၣ်ညါအၢၣ်လီၤကစၢ်ယ့ၣ်ၡူးခရံာ်ဒ်အမ့ၢ်ပတၢ်အုၣ်က့ၤခီၣ်က့ၤအကစၢ်လၢပဂီၢ်တက့ၢ်. ဒီးပကဘၣ်တၢ်တူၢ်လိာ်မုာ်ပှၤဆူပၤရၤဒံစူၤအပူၤန့ၣ်လီၤ. သၢ, ကွၢ်ကွၢ်, နဖိလီၤ, ကွၢ်ကွၢ်, နမိၢ်လီၤ. လံာ်စီဆှံ ယိၤဟၣ်အဆၢဒိၣ် 19 အဆၢဖိ 25 တုၤလၢ 27, ဒီးအမိၢ်, ဒီးအမိၢ်အဒီပုၢ်ဝဲၢ်မုၣ် စီၤကျ့အီပၤအမါနီၢ်မၤရံ, ဒီးပှၤမၤကဒါလ့ၣ်ဖိနီၢ်မၤရံသ့ၣ်တဖၣ် ဆၢထၢၣ်ဝဲလၢယ့ၣ်ၡူးအထူၣ်စုညါအဃၢၤန့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးထံၣ်ဘၣ်အမိၢ်ဒီးအပျဲၢ်အဘီၣ်လၢအအဲၣ်ဝဲတဂၤန့ၣ်ဆၢထၢၣ်, ဒီးစံးဘၣ်အမိၢ်, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. တုၤနုၤတစုစံးဘၣ်အပျဲၢ်အဘီၣ်, ကွၢ်ကွၢ်, နမိၢ်လီၤ. လၢအဆၢကတီၢ်န့ၣ်အလီၢ်ခံဒီး အပျဲၢ်အဘီၣ်တဂၤန့ၣ် က့ၤစိာ်အီၤဆူအအိၣ်အလီၢ်ဒၣ်ဝဲလီၤ. ကစၢ်ယ့ၣ်ၡူးခရံာ်အးလီၤက့ၤအမိၢ်နီၢ်မၤရံ ဆူအပျဲၢ်အဘီၣ်စီၤယိၤဟၣ်အစုပူၤ, ဒ်သိးအကကွၢ်ထွဲက့ၤအီၤဒ်အမ့ၢ်ဝဲဒၣ်အမိၢ်နီၢ်နီၢ်တဂၤအသိး, ဒီးတဲဘၣ်အမိၢ်နီၢ်မၤရံ လၢအကပာ်က့ၤစီၤယိၤဟၣ်ဒ်အမ့ၢ်ဝဲဒၣ်အဖိခွါနီၢ်နီၢ်တဂၤအသိးန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, မ်ပကအဲၣ်ဝဲဒၣ်ပှၤလၢပဃၢၤ ဒ်ပအဲၣ်လီၤပသးအသိးန့ၣ်တက့ၢ်. လွံၢ်, တၢ်သူယသးလၢထံ. လံာ်စီဆှံ ယိၤဟၣ်အဆၢဒိၣ် 19 အဆၢဖိ 28 တုၤလၢ 29, လၢတၢ်န့ၣ်အလီၢ်ခံဒီး ယ့ၣ်ၡူးသ့ၣ်ညါလၢအမၤဝံၤတၢ်ခဲလၢာ်ဒီး, ဒ်သိးတၢ်ကွဲးအသးကလၢထီၣ်ပှဲၤထီၣ်ဒီး စံးဝဲဒၣ်, တၢ်သူယသးလၢထံလီၤ. ဒီးသပၢၤပှဲၤထီၣ်ဒီး တၢ်ဆံၣ်ထံအိၣ်ဝဲဖဲန့ၣ်, ဒီးပှၤစံၣ်စိၤကုၢ်ပီၣ်လဲၣ် တလိၣ်လၢတၢ်ဆံးထံအထံန့ၣ်, ဒီးစဲထီၣ်ဝဲလၢသ့ၣ်အ့စိာ်ဒီး ယူာ်ထီၣ်ဝဲဆူအထးခိၣ်လီၤ. လၢသ့ၣ်ဖျၢၣ်တစုညါအလိၤ ကစၢ်ယ့ၣ်ၡူးခရံာ်အနီၢ်ခိ ကိၣ်အူကိၣ်ကဖးဝဲ ခီဖျိတၢ်ဖျ့အီၤတီၢ်အီၤအဃိ, ဒီးအနီၢ်သးကိၣ်အူကိၣ်ကဖးဝဲခီဖျိ အတူၢ်ဝဲဒၣ်တၢ်ဒဲးဘးလၢပှၤဟီၣ်ခိၣ်ဖိအဂီၢ်အဃိန့ၣ်လီၤ. လၢတၢ်န့ၣ်အဃိ အဝဲဃ့အီၤထံ, ဘၣ်ဆၣ်ပှၤသုးဖိတဂၤ ကျဲးစၢးဒုးအီအီၤလၢတၢ်ဆံးအထံန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဖဲနလဲၤခီဖျိဘၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးနသးကိၣ်အူကိၣ်ကဖးအဆၢကတီၢ်န့ၣ်, ဃ့အီထံလၢကစၢ်ယ့ၣ်ၡူးခရံာ်တက့ၢ်. အဝဲကဒုးအီနၤလၢထံမူန့ၣ်လီၤ. ယဲၢ်, ယကစၢ်ဧၢ, ဘၣ်မနုၤအဃိနလဲၤသဒၣ်ယၤလဲၣ်. လံာ်စီဆှံ မၢ်ကူးအဆၢဒိၣ် 15 အဆၢဖိ 33 တုၤလၢ 34, ဒီးတုၤ 6 နၣ်ရံၣ်ဘၣ်ဒီး တၢ်ခံးဝဲလၢကီၢ်ဒီဘ့ၣ်ညါ, တုၤလီၤလၢ 9 နၣ်ရံၣ်လီၤ. ဒီးဘၣ် 9 နၣ်ရံၣ်ဒီး ယ့ၣ်ၡူးကိးထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, အ့လိအံၤ, အ့လိအံၤ, လၤမၤစၤဘးဃသနံ, အခီပညီမ့ၢ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ခီဖျိပှၤဟီၣ်ခိၣ်ဖိအတၢ်ဒဲးဘး, ဒီးအတၢ်ကမၣ်အိၣ်လၢကစၢ်ယ့ၣ်ၡူးခရံာ်အလိၤအဃိ, ကစၢ်ယ့ၣ်ၡူးခရံာ်တူၢ်ဘၣ်ဝဲဒၣ်လၢ အပၢ်ကစၢ်ယွၤ လဲၤသဒၣ်အီၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဖဲပမၤတၢ်ဒဲးဘး, ဒီးတၢ်ဒဲးဘးအိၣ်လၢပလိၤအဆၢကတီၢ်န့ၣ်, ပကတူၢ်ဘၣ်သပှၢ်ကတၢၢ်လၢ ကစၢ်ယွၤလဲၤသဒၣ်ပှၤ, ဒီးကစၢ်ယွၤတအိၣ်လၢၤဒီးပှၤဘၣ်န့ၣ်လီၤ. ဃု, ဝံၤလံ. လံာ်စီဆှံ ယိၤဟၣ်အဆၢဒိၣ် 19 အဆၢဖိ 30, မၤသးဒ်န့ၣ်ဒီး, တုၤယ့ၣ်ၡူးဒိးန့ၢ်တၢ်ဆံးထံဝံၤဒီး စံးဝဲဒၣ်, တၢ်လၢထီၣ်ပှဲၤထီၣ်လံ, ဒီးဖျးလီၤအခိၣ်, ဒီးဟ့ၣ်လီၤကွံာ်အသးလီၤ. ကယဲၢ်မ့ၢ်ပှၤဟီၣ်ခိၣ်ဖိအတၢ်ကမၣ်, အတၢ်ဒဲးဘး, ဒီးအတၢ်တဒိကနၣ်တၢ်အဘူးအလဲခဲလၢာ်န့ၣ်, ကစၢ်ယ့ၣ်ၡူးခရံာ် မၤဝံၤကွံာ်ဝဲဒၣ်ခဲလၢာ်လၢ သ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. လၢပဂီၢ်, လၢသ့ၣ်ဖျၢၣ်ထူၣ်စုညါအလိၤ ကစၢ်ယ့ၣ်ၡူးခရံာ်မၤဝဲဒၣ်ဝံၤခဲလၢာ်လံန့ၣ်လီၤ. ကစၢ်ယ့ၣ်ၡူးခရံာ်မၤဝံၤအမူအဒါ, ဒီးအတၢ်ဖံးတၢ်မၤခဲလၢာ် ဖဲအဟဲအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ်, ဒ်ပှၤဟီၣ်ခိၣ်ဖိတဂၤအသိးန့ၣ်လီၤ. လၢတၢ်န့ၣ်အဃိကစၢ်ယ့ၣ်ၡူးခရံာ်စံးဝဲ, ဝံၤလံန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, မ်ပကမၤဝံၤဝဲဒၣ်ပမူပဒါလၢကစၢ်ယွၤဟ့ၣ်လီၤပှၤ, ဖဲပမူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ်န့ၣ်တက့ၢ်. နွံ, ပၢ်ဧၢ, ယအးလီၤယသးဆူနစုပူၤလီၤ. လံာ်စီဆှံ လူၤကၣ်အဆၢဒိၣ် 23 အဆၢဖိ 44 တုၤလၢ 46, ဒီးဘၣ် 6 နၣ်ရံၣ်ဃၣ်ဃၣ်, ဒီးတၢ်ခံးမးလၢကီၢ်ဒီဘ့ၣ်ညါ တုၤလီၤလၢ 9 နၣ်ရံၣ်လီၤ. ဒီးမုၢ်ခံးလီၤဝဲ, ဒီးတၢ်လုၢ်ဟံၣ်အယာ်ဘျးလီၤအသးန့ၣ် သ့ၣ်ဖးထီၣ်လၢအသးကံၢ်ပူၤလီၤ. ဒီးယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, ပၢ်ဧၢ, ယဟ့ၣ်လီၤယသးဆူနစုပူၤလီၤ. ဒီးစံးတၢ်န့ၣ်ဝံၤဒီး အသးဟးထီၣ်ကွံာ်ဝဲလီၤ. ဖဲကစၢ်ယ့ၣ်ၡူးခရံာ်မၤဝံၤအမူအဒါလၢဟီၣ်ခိၣ်အံၤဝံၤအလီၢ်ခံန့ၣ်, အဝဲအးလီၤက့ၤအသးဆူကစၢ်ယွၤအစုပူၤ, နာ်န့ၢ်ကစၢ်ယွၤ, ဒီးက့ၤအိၣ်က့ၤဒီးကစၢ်ယွၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်, ပအးလီၤပသးဒီးပနီၢ်ခိဆူကစၢ်ယွၤအစုပူၤ, ဒီးနာ်န့ၢ်အီၤသ့ဝဲဒၣ်န့ၣ်လီၤ. အဂ့ၢ်ဒ်အံၤ, တၢ်လၢအကမၤလီၤဖးပှၤဒီးယွၤအတၢ်အဲၣ် လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်, တအိၣ်တသ့နီတမံၤဘၣ်န့ၣ်လီၤ. မ်ပကတီၤဒီးပတလးမူးပိာ်ခွါ, လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုတက့ၢ်. မ်ယွၤဆိၣ်ဂ့ၤပဝဲဒၣ်ကိးဂၤဒဲးတက့ၢ်. အၤမ့ၣ်.